ဟံးန့ၢ်ယွၤကလုၢ်ကထါ နသးကမူၤ, နမ့ၢ်အဲၣ်ဒိးအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါန့ၣ် ကသံၣ်ဖးဒိၣ်လၢနဂီၢ် လၢအမ့ၢ်ယွၤကလုၢ်ကထါ ကမၤပှဲၤထီၣ်နသးဂံၢ်ဘါ. ပကထံၣ်န့ၢ်လံာ်စီဆှံတတီၤဖျါဖဲ ကတိၤဒိအဆၢဒိၣ် 4 အဆၢဖိ 10 န့ၣ်, ယဖိခွါဧၢ, ကနၣ်တက့ၢ်, ဒိးန့ၢ်ယကလုၢ်ကထါတက့ၢ်, ဒီးနသးသမူအနံၣ်အလါကအါဝဲလီၤ. လၢတၢ်န့ၣ်အဃိသတး ပမ့ၢ်ကွၢ်လၢတၢ်ဂီၤတဘ့ၣ်န့ၣ် ပိာ်ခွါဖိတဂၤန့ၣ် အိၣ်ဒီးဂံၢ်စၢ်ဘါစၢ်, ဒီးတၢ်အိၣ်ဆူၣ်အိၣ်ချ့စ့ၢ်ကီးတဘၣ်လီၢ်ဘၣ်စးဘၣ်. လၢတၢ်န့ၣ်အဃိသတးန့ၣ် ဒ်သိးဒီးပကပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ် ပလိၣ်ဘၣ်ကစၢ်ကလုၢ်ကထါ, ပဘၣ်ဟံးထီၣ်ဖးဒၣ်ကစၢ်ကလုၢ်ကထါ. ကစၢ်ယွၤကလုၢ်ကထါမ့ၢ်ကသံၣ်ဖးဒိၣ်တခါလၢနဂီၢ်ဒီးယဂီၢ်, ဖဲပဂံၢ်ဘါလီၤစၢ်, ဖဲပနီၢ်သးအဂံၢ်ဘါလီၤစၢ်, ဖဲပတၢ်အိၣ်ဆူၣ်အိၣ်ချ့ ပသးဂံၢ်ဘါလီၤစၢ်ဆၢကတီၢ်န့ၣ် အဝဲန့ၣ်ဟံးထီၣ်ဖးကစၢ်ကလုၢ်ကထါ, အဝဲန့ၣ် နကဒိးန့ၢ်ဘၣ်တၢ်သူၣ်မုာ်သးမုာ်, ဒီးတၢ်သူၣ်ခုသးခု, နကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သပှၢ်ကတၢၢ်လီၤ. လံာ်စီဆှံလၢအဂၤတတီၤ, ကတိၤဒိအဆၢဒိၣ် 4 အဆၢဖိ 13 န့ၣ်, ဟံးဃာ်တၢ်သိၣ်လိတက့ၢ်, ပျၢ်အီၤတဂ့ၤ, ပၢၤအီၤတက့ၢ်, အဂ့ၢ်ဒ်အံၤ, မ့ၢ်နတၢ်မူလီၤ. အဝဲန့ၣ် ဒ်သိးဒီးပကမူအဂီၢ်န့ၣ် ပကဘၣ်ဟံးန့ၢ်ဝဲဒၣ်ကစၢ်ယွၤကလုၢ်ကထါလီၤ. အဃိသတးန့ၣ် ဒ်သိးဒီးပနီၢ်သးကမူအဂီၢ်န့ၣ် ပမူလၢယွၤကလုၢ်ကထါအဃိလီၤ. ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်တဲဝဲဒၣ်လၢ ပှၤကညီန့ၣ် တမူလၢကိၢ်ဘၣ်, မူဝဲဒၣ်လၢတၢ်ကွဲးအသး လၢအမ့ၢ်ဒၣ်ကစၢ်ယွၤကလုၢ်ကထါလီၤ. အဝဲန့ၣ်နၤဒီးယၤပမူလၢကစၢ်ယွၤကလုၢ်ကထါအဃိလီၤ. နမ့ၢ်အဲၣ်ဒိးအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့န့ၣ် ဟံးထီၣ်ဖးကစၢ်ယွၤကလုၢ်ကထါ ကိးဆၢကိးတီၢ်ဒဲးန့ၣ် အဝဲနကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သပှၢ်ကတၢၢ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်ကလုၢ်ကထါ ကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိသ့ၣ်တဖၣ် ကိးဒံကွၢ်န့ၣ်တက့ၢ်.